လၢဝဲပှၤ ဒွးခါနီၤ ဒွးခါနီၤ, ကဲ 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 ပဟဲပျုၤဟုသးလံ ပုၢ်ဝဲၢ်ဖိသ့ၣ်, စံးဘျုးစံးဖှိၣ်အိၣ်ဘၣ်ပှၤလၢအစံးစၢၤမၤစၢၤတၢ်သ့ၣ်တဖၣ်ဒိၣ်မး, အတဲ 40, အတဲ 40, အတဲ 40, တဲဒီး ဒွးခါအီၣ်ပှဲၤတဲလံလီၤအံၤ, အီ နမၤန့ၢ်ဘၣ်ယဝံၤလံ, အီ ခီပညီမ့ၢ်လၢာ်ဒီးတယၤဘၣ်လီၤ. မၤဝဲသ့ၣ် လၢ မ့ၢ်ကလဲၤမၤ ယဲ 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 လၢလံ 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 အမၤလၢလံ မ့ၢ်လၢ မ့ၢ်လၢဘၣ်တဟါန့ၣ်, ကဲ ဟုသးလၢကါပူၤဝံၤလံ, ပကဘျိၣ်ဃီကဒီးလၢ ထံကျိနံၤတပျၢ်ကဒီဒီး လီၤက့ ကဲ ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ကိးဒံကိးဂၤ, တနံၤညါန့ၣ်ဒီး ကဲဝဲဒၣ်တၢ်ဖံးတၢ်မၤခံခါတခါ လၢအဝဲဒၣ် ယဟဲမၤ မုၢ်ကီးတတီၤန့ၣ် ဒုးဆိကမိၣ်သုကထံၣ်လံ လၢတၢ်ဂီၤမူပူၤ ပလဲၤမၤစၢၤပသိၣ်ဒူလၢချၢၣ်ဒ့တကပၤ အကျီ ဒီးအဝဲဒၣ်စ့တၢ်ဆီၣ်ထွဲ အဂုၤအဂၤသ့ၣ်တဖၣ်တနီၤ အဝဲအံၤန့ၣ် မ့ၢ်ဝဲဒၣ် တၢ်မၤစၢၤခံခါတခါ ဒီးတိခိၣ်န့ၣ်ဒီး ဆိကမိၣ်မ့ၢ်ပကဘၣ်ခီဃီၤလၢကညီကီၢ်တကပၤ ဘၣ်မနုၤအဃိသတးလဲၣ် ပပှ့ၤဂၤဟုသးအတဲ 40 ဘၣ်ဆၣ်နာ်က့ဒီးန့ၣ်ဒီး ယကနၣ်ဃီၤပှၤမ့ၢ်မၤလၢကညီကီၢ်တကပၤန့ၣ်ဒုး တခါအံၤဃီမုၢ်ဃ့လီၤ 4 နၣ်ရံၣ်လံ ပမ့ၢ်ခီဃီၤလၢန့ၣ်ဒီး ကတံာ်တာ်ဒီးတၢ်ဆၢကတီၢ်က့ၤ အဃိန့ၣ်ဒီးဘၣ်ဒီးက့ၤလီၤ ပှၤသဝီဖိလၢ အဝဲဒၣ်လိၣ်ဘၣ်တၢ်မၤစၢၤသ့ၣ်တဖၣ်ဒီး ဟဲဝံဘုဘ့ၣ်ဘုသးဒီး ယဆိကမိၣ်သးယကမၤဝံၤမၤတဲာ်လိာ်ညီဖဲအံၤ ပကဟ့ၣ်လီၤလိာ်ညီလၢယိၤကီၢ်တကပၤဒီး ခဲကီး အသုဝဲကတီထီၣ်ဝဲဒၣ်ဒီး ကက့ၤခီဃီၤကဒါက့ၤ လၢကညီကီၢ်တကပၤန့ၣ်လီၤ. ကဲ ပကမၤဖျါထီၣ်ဆိဘၣ်စၢၤ ပှၤလၢ အဆှၢဃီၤစ့ဆီၣ်ထွဲ လၢတၢ်ဖံးစၢၤမၤစၢၤတဘျီညါအံၤ အဝဲဟ့ၣ်လီၤဝဲဒၣ်စ့ 2586 ဘး ယမၤပှဲၤန့ၢ်ကညီလၢ 26 ပီၢ် ပဒွးညီတယဲၢ်ဖိ စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အကဲဝဲဒၣ် တၢ်မၤဘူၣ်ဒၢတဖျၢၣ် လၢပှၤလဲၤပာ်လီၤဃာ်ဝဲဒၣ်လၢ ဆိုင် တဖျၢၣ်အပူၤ ဆိုင် တဖျၢၣ်န့ၣ် ကိးဝဲဒၣ်အမံၤလၢ PTL ASEAN Grocery အဝဲဒၣ်အိၣ်လၢ ကီၢ်အမဲရကၤ ဖဲန့ၣ်န့ၣ် တၢ်မၤဘူၣ်ဒၢန့ၣ် ပှၤထၢနုာ်ဝဲဒၣ်န့ၢ်ဝဲဒၣ်လၢစ့ dollar န့ၣ်ဒီးခံပီၢ် ဝံၤဘျီန့ၣ် PTL အဆဲကစၢ်န့ၣ် မၤပှဲၤဝဲဒၣ်တပီၢ် ကဲဝဲဒၣ်ပန့ၢ်ဘၣ်တၢ်မၤစၢၤဖဲန့ၣ်န့ၣ် သၢပီၢ် သၢပီၢ်လၢစ့ကလီၤဝါ တမ့ၢ်စ့ယိၤဘၣ် ဝံၤဘျီန့ၣ် စ့လၢပန့ၢ်ဒီးလၢအဂၤတခါကဒီးန့ၣ် ကဲဝဲဒၣ် ဒူၣ်ဖိထၢဖိအဂၤဃုဒူၣ် မၤစၢၤကဒီးဝဲဒၣ်လွံၢ်ပီၢ် လၢစ့ကလီၤဝါ အဃိသတးဒီးန့ၣ်ဒီး ပဒိးန့ၢ်ဘၣ်ဝဲဒၣ်စ့ ဒ်သိးဒီး ယတဲဖျါထီၣ်ဖဲမုၢ်ကီၢ်န့ၣ်လီၤ. ဒီးပှၤတီခိၣ်ရိၣ်မဲလၢတၢ်ဃုကျိၣ်ဃုစ့ ဆှၢဃီၤဝဲဒၣ်ဘုဘ့ၣ်ဘုသးအပှ့ၤတဘျီညါအံၤန့ၣ် ကိးဝဲဒၣ်အမံၤလၢ သးပှၢ်လၢပျၢၤ, သးပှၢ်လၢပျၢၤ, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဝ့ၢ်န့ၣ် လၢ Syracuse လၢအဝဲဒၣ် New York ကီၢ်အမဲရကၤန့ၣ်လီၤ. အဃိသတးဒီးန့ၣ်ဒီး သုကျိၣ်သုစ့ 26 ပီၢ်အံၤန့ၣ် ယလဲၤပှ့ၤဝဲဒၣ်ဟုသး အိၣ်ဝဲဒၣ်လၢတၢ်လီၢ်ခံအံၤန့ၣ် အထၢၣ် 40 တထၢၣ်န့ၣ်ဒီး ပှၤဆါန့ၢ်ပှၤယဲၢ်ပီၢ်, အထၢၣ် 40 ဒီး ကဲဝဲဒၣ်စ့ 200,000 တီတီ, အဃိသတးဒီး ပစ့န့ၣ် အိၣ်တ့ၢ်ဒံးဝဲဒၣ်ဃုပီၢ်, စ့ဃုပီၢ်အံၤဒီး ယဆိကမိၣ်သးလၢ အဝဲဒၣ် ပှၤလၢအဟံးစၢၤပှၤမူဒါ လၢစံၣ်စၢၤပှၤ ဟးလ့လၢာ်စၢၤပှၤ ဒ်သိးဒီး လၢယိၤကီၢ်တကပၤဒီး ပကိးလၢဆီဒီဘီ, ဘၣ်မနုၤအဃိသတးလဲၣ် ဒ်သိးဒီးယတံၤ ဒ်သိးဒီး တၢ်တဒူၣ်အံၤန့ၣ် လၢအဝဲပူလူတူ တၢ်ကဲထီၣ်သးလၢညါလံ, ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် အိၣ်ဘှံးအိၣ်သါတချုးက့ဘၣ်, ဒီးမ့ၢ်ပှၤသ့ၣ်တဖၣ်လၢအိၣ်လၢတၢ်လီၢ်ခံ လၢအမံၤအသၣ်န့ၣ် တဘၣ်တၢ်ပာ်ဖျါဘၣ်. အဃိသတးဒီးန့ၣ်ဒီး ယဆိကမိၣ်စ့အိၣ်တ့ၢ်ဃုပီၢ်အံၤဒီး ယကဟ့ၣ်ကညီပှၤသ့ၣ်တဖၣ်အံၤ အလၤဖးထံ, ဒီးစ့ဒုးမ့ၢ်တဲလိၤလိၤတအါဘၣ် တၢ်ဃုပီၢ်လီၤ. ဃုပီၢ်န့ၣ်ဒီး နပှ့ၤအီၣ်တၢ်ကန့ၢ်ဒိၣ်ခိၣ်ဒိၣ်ဆံးလီၤ. တမူတကိး အဂၤမ့ၢ်အါန့ၣ် ဘၣ်တယၢတၢ်နီတမံၤဘၣ်. အဃိန့ၣ်ဒီး ဆိကမိၣ်စ့ဃုပီၢ်အံၤ လၢပစံးဘျုးစံးဖှိၣ်ဘၣ်က့ၤအသုဝဲသ့ၣ်တဖၣ် လၢတၢ်ဟ့ၣ်လီၤသး လၢတၢ်ဖံးစၢၤမၤစၢၤ ဟံးစၢၤတၢ်ဘံၣ်တၢ်ဘၢ လဲၤစၢၤက့ၤစၢၤ ကဲထီၣ်တၢ်ဖံးစၢၤမၤစၢၤလၢ အဝဲပဒိၣ်ပပှၢ်အဂီၢ်တဆံးကဘၣ် မ့ၢ်တဲလိၤလိၤဖဲအပူၤကွံာ် အိၣ်ဘှံးအိၣ်သါဘၣ်တချုးက့ဘၣ်. ဘၣ်ဘျီန့ၣ် တကွၢ်အမုၢ် တမံဘၣ်ဒံးဘၣ် 1 နၣ်ရံၣ် 2 နၣ်ရံၣ် ဘၣ်ဘျီတၢ်သီၣ်လီၤတၢ်သဲထီၣ်ဒီးဘၣ်ဂဲၤထၢၣ်လီၤ. အဃိသတးဒီးန့ၣ် စ့ဃုပီၢ်အံၤန့ၣ်ဒီး ပကအးလီၤက့ၤလၢခၢၣ်စးတဂၤအံၤစုပူၤ အဝဲဒၣ်ပဟ့ၣ်လီၤက့ၤ အခီပညီစ့ 200,000 ဒီးဃုပီၢ်န့ၣ် လၢာ်ဝဲဒၣ်ဖဲဖဲအံၤန့ၣ်လီၤ. အဃိသတးဒီးန့ၣ်ဒီးလၢတၢ်ဖံးစၢၤမၤစၢၤတဘျီအံၤ ပခၢၣ်စး အဝဲဒၣ်ပှၤလၢအတူၢ်လိာ်ဘုဘ့ၣ်ဘုသး ကဒုးသ့ၣ်ညါပှၤ တၢ်အိၣ်သးလၢန့ၣ်န့ၣ် တဲအဝဲ ပှၤက့ၤလၢအိၣ်လၢဒီးတဘူၣ်ဒံးဘၣ်အိၣ်, အိၣ်တဘူၣ်ဒံးဘၣ် အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ်အိၣ်ဒံးဒၣ်တၢ်လၢ ထံကျိနံၤလီၤ. ပှၤနီၣ်ဂံၢ်န့ၣ် တဲကိၣ်ယ့ၣ် ပှၤနီၣ်ဂံၢ်န့ၣ် ကိး 460, 470, ပှၤကညီတစှၤဘၣ် ပှၤတဂၤ, အဃိသတးဒီးပဟုသးအထၢၣ် 40 အံၤန့ၣ် ပှၤ 400 န့ၣ်ဒုး ပှၤတကၢကီၣ်လိာ်သးဘၣ် ဘၣ်ဆၣ်ဒီးကမၤတဘၣ်ဘၣ်, ဒီးပတၢ်မၤစၢၤန့ၣ်ထဲအံၤဒီး ပမၤစၢၤလိာ်သး ကကါအံၤဆိဖါစၢၤ, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ခၢၣ်စးတဂၤ လၢအဝဲဒုးသ့ၣ်ညါပှၤ အဃိသတးဒီးန့ၣ်ဒီး ယဆိကမိၣ်သးဟုသးသ့ၣ်တဖၣ်အံၤ ဘၣ်မၤကယၤလဲၣ်, ပမ့ၢ်ဒွးလၢဒၢးတဖျၢၣ်န့ၣ်ဒုး တန့ၢ်ဘၣ်, တဖျၢၣ်တတဲတန့ၢ်ဘၣ်, ဘၣ်မၤကယၤလီၤ မ့ၢ်ယါလၢခီ အဝဲန့ၣ် ပကမၤလၢကံၢ်လူၤအဃိသတးလၢဟံၣ်ဖိအါ ဟံၣ်ဖိ ထံဒံးဃီထွဲပှၤဂၤအါဒီး မၤအါ, ဟံၣ်ဒံးဃီထွဲကၢ်ဒီး ပမၤဘၣ်မ့ၢ်တၢ်သး အခီပညီန့ၣ် ခၢၣ်စးတဲဝဲဒၣ်လၢ ပနီၣ်လီၤက့ၤ လၢ ဟံၣ်တဖျၢၣ်န့ၣ်လၢအကံလိ, အခီပညီပှၤဟံၣ်မ့ၢ် အနီၣ်ဂံၢ်မ့ၢ်အါဒီး ကန့ၢ်ဝဲအါတစဲးဖိ, ပှၤနီၣ်ဂံၢ်မ့ၢ်စှၤဒီး ကန့ၢ်ဝဲစှၤတစဲးဖိ, အဃိသတးဒီးန့ၣ်ဒီး အဝဲအံၤ နကတိၤစံးဘျုးက့ၤတၢ်စဲးဖိ, စံးဘျုးက့ၤပှၤလၢအမၤစၢၤတၢ် န့ၣ် ပစံးဘျုးဘၣ်ပှၤလၢအဟ့ၣ်မၤစၢၤပှၤမး, အဆိဒီးအဒိၣ်အါန့ၣ် မ်ကစၢ်ယွၤတၢ်ဆိၣ်ဂ့ၤကဘၣ်အီၤ အဝဲသ့ၣ်တဖၣ်န့ၣ် မၤအီၣ်ဝဲခါဆူမဲာ်ညါ, တၢ်လၢအဟ့ၣ်ပှၤလၢာ်တဖၣ်န့ၣ် ကမၤန့ၢ်အါလီၤဘၣ်အခါတဖၣ်ဆး, ဒီးခါဆူမဲာ်ညါကဘၣ်ဘျးဖိအါန့ၢ်ဒံးအလီၢ်, ပဟ့ၣ်မၤစၢၤဘၣ်တၢ်အါန့ၢ်ဒံးအလီၢ်ဘၣ်, ပဆၢဂ့ၤဆၢဝါဒီးပစံးဘျုးအီၤဒိၣ်မးန့ၣ်လီၤ. လၢဝဲပှၤပူၤလူပျီဖိအခၢၣ်စး, တၢ်ဘျုး အဝဲန့ၣ်မ့ၢ်ဝဲဒၣ်ခၢၣ်စး အတၢ်ကတိၤစံးဘျုး နတဲပူၤလူပျီနီၤ, ပူၤလူပျီ ပူၤလူတူၢ်တၢ်လီၢ်န့ၣ်ဒုး ယဆိကမိၣ်သး အီတူၢ်ဝဲန့ၣ် ကစၢၢ်အမံၤ, ကစၢၢ်အမံၤ ပျီခီန့ၣ် သဝီအမံၤ, အဝဲန့ၣ် ပသ့ၣ်ညါဘၣ်လံ ဒီးယဆိကမိၣ်သးတၢ်အိၣ်သးန့ၣ်ဒုး ခါဆူညါတၢ်မၤစၢၤ မ့ၢ်အိၣ်ဒံးအခီပညီ မ့ၢ်န့ၢ်ဒံး ဂ့ၤ တၢ်န့ၣ်ဧါ, ဂ့ၤလီၤနီၤ အခီပညီ သဝီဖိ ပကဖံးအီၣ်မၤအီၣ်န့ၣ် တၢ်လီၢ်တၢ်ကျဲပမၤအီၣ်တဘၣ်ဒံးဘၣ်, တၢ်မၤအီၣ်တၢ်ဝဲမ့ၢ်ကိးတူၢ်ဘၣ်ညါဘၣ်ဖးတူၢ်အီၣ်ဘၣ်ညါ, ပှၤမ့ၢ်တကိးဘၣ်ထိၣ်တမၤအီၣ်တၢ်ဖိအိၣ်ဒံး, တၢ်မၤလၢအဂၤတူၢ်ဘၣ်, မ့ၢ်မ့ၢ်မ့ၢ်, လီၤဒ်သိးဒီးပဝံသးစူၤဝဲဒၣ် ဘၣ်ကိးနၤလၢသရၣ် ဘၣ်ကိးနၤလၢမတၤဒ်လဲၣ်, လၢဘံၣ်ဘၢ, မ့မ့ၢ်လၢမူဒါလၢပှၤပတကိးညီလီၤသးဘၣ်, လၢတၢ်ဘံၣ်တၢ်ဘၢအဂီၢ်, အဃိသတးဒီးဒ်သိးဒီးအဝဲတဲပၠးဝဲဒၣ်အသိးန့ၣ်ဒီး သဝီဖိသ့ၣ်တဖၣ်တၢ်အိၣ်သး အခီပညီန့ၣ်ဒီး ကဘၣ်တၢ်လၢတူၢ်လဲၣ်တူၢ်ငါမ့ၢ်အိၣ်မးဒီး ပှၤမ့ၢ်တူၢ်လဲၣ်တူၢ်ငါပှၤမးန့ၣ်ဒီး ပကန့ၢ်ဘၣ်တၢ်ဘူးတၢ်လဲ ဝံၤဘျီန့ၣ်ဒီး ပလုၢ်အီၣ်ပသးသမူသ့, တၢ်တူၢ်လဲၣ်တူၢ်ငါမ့ၢ်တအိၣ်ဘၣ်ဒီး ကွၢ်ကးလီၤကၠီလီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, အဝဲအံၤမ့ၢ်ကဒီးဝဲဒၣ်ပှၤဘၣ်ကီဘၣ်ခဲတလူၢ် လၢအိၣ်ဝဲဒၣ်လၢပူလူပျီ လၢကညီကီၢ်တကပၤ, အဃိသတးဒီးန့ၣ်ဒီး တနံၤညါဒီး မ့ၢ်တၢ်သးခုလီၤ. ပမ့ၢ်ဘၣ်ကွၢ်လၢအဝဲ ဘုဘ့ၣ်ဘုသးပန့ၢ်ဒုးတအါဘၣ်, ဘၣ်ဆၣ်နာ်က့ဒီးန့ၣ်ဒီး ပစံးဘျုးက့ၤသုဒိၣ်မး အဝဲဒၣ် ပှၤတီခိၣ်ရိၣ်မဲသးပှၢ်လၢပျၢၤ အတၢ်သုးတၢ်ကျဲၤတဘျီညါ ပစံးဘျုးနၤဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအဘၣ်ထွဲဘၣ်ဃးဒီးနၤသ့ၣ်တဖၣ် ပှၤလၢအလဲၤဆွံလီၤစၢၤတၢ်မၤဘူၣ်လၢစ့တၢ်မၤဘူၣ်ဒၢသ့ၣ်တဖၣ်, ဝံၤဘျီန့ၣ်ဒီး PTL အာဆီယံ အဆဲကစၢ် ပစံးဘျုးနၤဒိၣ်မး လၢသုဖံးစၢၤမၤစၢၤ ပှၤပူလူပျီ ဘၣ်ကီဘၣ်ခဲသ့ၣ်တဖၣ်အံၤန့ၣ်လီၤ. ကဲတၢ်ကတိၤအိၣ်လီၤတဲာ် လၢအဲၣ်ဒိးပာ်ဖျါမနုၤမတၤအိၣ်လၢ media ယဆိကမိၣ်သးဘၣ်လၢတယာ်ပတၢ်တဘၣ်ဒံးဘၣ်ခဲခါအံၤ, ကဲ, မ့ၢ်တအိၣ်လၢၤဘၣ်ဃီန့ၣ်ဒီး အဝဲပအိၣ်တဘျုးဂၤညါ ပကတဲညီတၢ်ဘျုးထံဧါ, ပဆၢထၢၣ်သကိးကိးဂၤ ယကဒွးတၢခံသၢဘျီ ပကတဲတၢ်ဘျုးထံနီၤ, မၤမ့ၢ်ဒိၣ်အီၤ, ဘၣ်တဘၣ်လၢခံတမ့ၢ် ပကန့ၢ်အါထီၣ်ဘုဘ့ၣ်ဘုသး အတဲ 10 20 ဒံးဧါ, ကဲ, တၢ ခံ သၢ, တၢ်ဘျုး, ကဲမၤထံၣ်နီၤနၤ မၤထံၣ်လီၤ တၢ ခံ သၢ, တၢ်ဘျုး. ကဲ ပကဒိတကိးတၢ်ဂီၤတဘ့ၣ် တၢ်ဂီၤသံ တၢ်ဂီၤသံတဘ့ၣ်.